ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဒံကိးဂၤဒီး တဟါညါအံၤယအိၣ်ဒီးအဝဲပသုးခိၣ်အဲၣ်စ့ဝါ ခၢၣ်စးတဂၤ ဒီးလၢမဲာ်ညါန့ၣ် အိၣ်စ့ၢ်ကီးဒီး leader တနီၤ တအါဒ်သိးလၢညါဘၣ်. ဘၣ်ဆၣ်နာ်က့ဒီး မ့ၢ်စ့ၢ်ကီးဝဲဒၣ် leader တၢ်ဆီၣ်ထွဲဝဲဒၣ်ပသုးခိၣ်အဲၣ်စ့ဝါသ့ၣ်တဖၣ်န့ၣ်လီၤ. လဲၤဆိလၢ leader တိခိၣ်တဖျၢၣ် လဲၤဆိလၢအဆံး leader တဖျၢၣ်အံၤန့ၣ် ပှၤမၤစၢၤတၢ်န့ၣ် ကီၢ်သူလ့ၤသွံၣ် အဝဲမၤတၢ်လၢဆိဒိရံ ဝံၤဘျီန့ၣ်ဒီး ဒ့ဖိကၠီၤစ့ မၤစၢၤဝဲဒၣ်သုးခိၣ်အဲၣ်စ့ဝါန့ၣ် 45 ပီၢ်လီၤ. ဆူမဲာ်ညါတဖျၢၣ်ကဒီးန့ၣ် ပှၤမၤစၢၤတၢ်န့ၣ်ဒီး ပှၤဒီသကိးသၢဂၤ အိၣ်ဝဲဒၣ်လၢ North Carolina မၤစၢၤဝဲဒၣ်သုးခိၣ်အဲၣ်စ့ဝါ 50000 ဘးလီၤ. ဆူမဲာ်ညါတဖျၢၣ်ကဒီး ပှၤမၤစၢၤတၢ်န့ၣ် ကညီဖိတနီၤလၢဝ့ၢ် Auckland လၢကီၢ် New Zealand မၤစၢၤဝဲဒၣ်သုးခိၣ်အဲၣ်စ့ဝါ 164,062 ဘးန့ၣ်လီၤ. ဆူမဲာ်ညါတဖျၢၣ်ကဒီး ပှၤမၤစၢၤတၢ်န့ၣ် သၣ်စူၤ ဒီးအမါ အိၣ်ဝဲဒၣ်လၢ Amarillo, Texas ကီၢ်အမဲရကၤ မၤစၢၤသုးခိၣ်အဲၣ်စ့ဝါ 161,087 ဘးလီၤ. ဆူမဲာ်ညါတဖျၢၣ်ကဒီး ပှၤမၤစၢၤတၢ်တဂၤအံၤ အဝဲတပာ်ဖျါမံၤဘၣ် အိၣ်ဝဲဒၣ်လၢကီၢ်နီၣ်ဝ့ မၤစၢၤဝဲဒၣ်သုးခိၣ်အဲၣ်စ့ဝါန့ၣ် 145,000 ပီၢ် အိၣ်လၢ leader တဖျၢၣ်အပူၤအံၤ. ဆူမဲာ်ညါတဖျၢၣ်ကဒီး ကိးဝဲဒၣ်မံၤလၢတၢ်အိၣ်ဖှိၣ်ကပီၤစိ ကျဲးစၢးကရၢဖိသ့ၣ်တဖၣ်အတၢ်မၤစၢၤ အဝဲအိၣ်ဝဲဒၣ်ဝ့ၢ်န့ၣ်လၢ Athens လၢ Georgia ကီၢ်အမဲရကၤ ပှၤတီခိၣ်ရိၣ်မဲန့ၣ် အဲၣ်ဒၣ်ကပီၤစိ မၤစၢၤဝဲဒၣ်သုးခိၣ်အဲၣ်စ့ဝါ အဆ့ကၤအမီကၤပှ့ၤ တဲဝဲဒၣ်ခဲလၢာ်န့ၣ် 250,020 ဘးန့ၣ်လီၤ. ဆူမဲာ်ညါတဖျၢၣ်ကဒီး တၢ်တဖျၢၣ်အံၤန့ၣ် ပှၤမၤစၢၤတၢ်န့ၣ် Austin မျိုးကြီး အမံၤန့ၣ် မျိုးကြီး အိၣ်ဝဲဒၣ်တၢ်လီၢ်န့ၣ်လၢ Austin လၢဝ့ၢ် Austin လၢ Minnesota ကီၢ်အမဲရကၤ မၤစၢၤသုးခိၣ်အဲၣ်စ့ဝါ 310,697 ဘးလီၤ. ဆူမဲာ်ညါတဖျၢၣ်ကဒီး တၢ်တဖျၢၣ်အံၤန့ၣ် ပှၤမၤစၢၤတၢ်န့ၣ် အဝဲဒၣ်သၣ်စူၤက့လီၤ ဒီးအမါအိၣ်ဝဲဒၣ်လၢ Amarillo, Texas မၤစၢၤဝဲဒၣ်ဆ့ကၤပှ့ၤ ကွဲးဝဲဒၣ်န့ၣ်န့ၣ် ဆ့ကၤပှ့ၤဒၣ်ခီပညီ ပှ့ၤဆ့ကၤ ဒီးကဲထီၣ်ဝဲဒၣ်စ့လၢဆီၣ်ထွဲဝဲဒၣ်သုးခိၣ်အဲၣ်စ့ဝါ 161,087 ဘးန့ၣ်လီၤ. ဆူမဲာ်ညါတဖျၢၣ် တၢ်တဖျၢၣ်အံၤန့ၣ် ကၠီသွ့ ကၠီသးဂ့ၤ ကၠီဒိၣ် ဒိၣ်ဖု ဖိကွဲး ပှၤသ့ၣ်တဖၣ်န့ၣ် အိၣ်တၢ်လီၢ်လၢ Chicago, Illinois ကီၢ်အမဲရကၤ မၤစၢၤဝဲဒၣ် သုးခိၣ်အဲၣ်စ့ဝါတုၤအတၢ်လိၣ်န့ၣ် 100,000 ဘးန့ၣ်လီၤ. leader လၢပှၤဆှၢဃီၤဝဲဒၣ် အဝဲဒၣ်လၢ leader ဖိသ့ၣ်တဖၣ်ဒီးအိၣ်ဝဲဒၣ်ပူၤအံၤလီၤ. လၢ leader ဒိၣ်တဖျၢၣ်အံၤဒီး တၢ်တခါအံၤန့ၣ် အဝဲဟဲဝဲဒၣ်ခီဖျိလၢပဒီပုၢ်ဒီဝဲၢ် အိၣ်ဝဲဒၣ်လၢတၢ်လီၢ်ခံတီၤ တိခိၣ်တတီၤန့ၣ်လၢ Amarillo, Texas တၢ်တခါအံၤန့ၣ်ဒီး အဝဲပှ့ၤစၢၤဝဲဒၣ်ဆ့ကၤ လၢသုးခိၣ်အဲၣ်စ့ဝါဆှၢဃီၤဝဲဒၣ် လၢကီၢ်အမဲရကၤ လၢ Amarillo, Texas အဝဲဒၣ်ပှၤတီခိၣ်ရိၣ်မဲလၢတၢ်ဆါဆ့ကၤတဘျီညါန့ၣ် ကိးဝဲဒၣ်မံၤလၢတၢ်ထူ ဆ့ကၤလၢစီၤသီခါလဲၤကၠီၤဝဲဒၣ်သ့ၣ်တဖၣ်န့ၣ် အဝဲန့ၣ်ပှၤမၤစၢၤတၢ်တိခိၣ်တဒူၣ် ဒီးခံဒူၣ်တဒူၣ်န့ၣ် ပှၤမၤစၢၤတၢ်န့ၣ် အကဲဝဲဒၣ် အိၣ်ဝဲဒၣ်တၢ်လီၢ်လၢ Rochester, New York ကီၢ်အမဲရကၤ တၢ်တခါန့ၣ်ဒီး အဝဲပှ့ၤစၢၤစ့ၢ်ကီးဝဲဒၣ်သုးခိၣ်အဲၣ်စ့ဝါဆ့ကၤတဖိး ပှၤသုးကျဲၤတၢ်န့ၣ် ကိးဝဲဒၣ်မံၤလၢ Rochester Karen Community ခဲလၢာ်န့ၣ်ဒီး အဝဲဒၣ်စ့လၢပှၤပှ့ၤစၢၤဝဲဒၣ်သုးခိၣ်အဲၣ်စ့ဝါဆ့ကၤန့ၣ် န့ၢ်ဝဲဒၣ် လၢစ့ယိၤန့ၣ်ခဲလၢာ်န့ၣ် 250,000 ဘး အိၣ်ဝဲဒၣ်လၢ leader တဖျၢၣ်ပူၤအံၤ ဒီးကျိၣ်စ့သ့ၣ်တဖၣ်ပှၤလၢသုးကျဲၤတၢ်န့ၣ်ဒီးမ့ၢ်ဝဲဒၣ်စီၤသီခါ အဝဲန့ၣ်မၤစၢၤဝဲဒၣ်သုးခိၣ်အဲၣ်စ့ဝါ ဘၣ်မတၤလဲၣ်ဆ့ကၤ ပှၤလၢဆါန့ၢ်သ့ၣ်တဖၣ် ဒ်သိးဒီးကဆီၣ်ထွဲဝဲဒၣ်သုးခိၣ်အဲၣ်စ့ဝါအဂီၢ်န့ၣ်လီၤ. အဝဲမ့ၢ်ဝဲဒၣ် leader ခဲလၢာ်ခဲဆ့ လၢဆီၣ်ထွဲမၤစၢၤဝဲဒၣ် ပသုးခိၣ်အဲၣ်စ့ဝါ လၢတၢ်တဝီညါအံၤန့ၣ်လီၤ. အဃိသတးဒီးန့ၣ်ဒီး ပသုးခိၣ်အဲၣ်စ့ဝါဒီး လီၤဂာ်ဘၣ်အံၤလၢအနီၢ်ကစၢ်ဒၣ်ဝဲ တၢ်လိၣ်တၢ်ဆှါဒုးတဲပၠးဝဲဒၣ်န့ၣ်အိၣ် တဘျုးမံၤဒံးညါ လိၣ်ဘၣ်ဝဲဒၣ်ကျိၣ်စ့န့ၣ်ဖးအါဖိဒံးညါ အဃိသတးဒီးန့ၣ်ဒီး ယဆိကမိၣ်တၢ်စ့တခါအံၤ ကမ့ၢ်ဝဲဒၣ်တၢ်မၤစၢၤတနီၤ လၢအဝဲဒၣ်အတၢ်လိၣ်ဘၣ်သ့ၣ်တဖၣ်အကျါန့ၣ်လီၤ. အဃိသတးဒီးစ့တကတိၢ်အံၤန့ၣ်ဒီး ပကအးလီၤက့ၤ လၢသုးခိၣ်အဲၣ်စ့ဝါအခၢၣ်စး ပှၤလၢအမၤစၢၤတၢ်သ့ၣ်တဖၣ်ဒီး အဝဲကထံၣ်ဘၣ်က့ၤဝဲဒၣ်လၢသုးကျိၣ်သုးစ့သ့ၣ်တဖၣ်န့ၣ် လဲၤဝဲဒၣ်ဆူသုးခိၣ်အဲၣ်စ့ဝါအခၢၣ်စးအိၣ်လံ ဝံၤဘျီန့ၣ်ဒီး စ့သ့ၣ်တဖၣ်အံၤ လၢအဆိအချ့န့ၣ် ကလဲၤတုၤဝဲဒၣ်လၢပသုးခိၣ်အဲၣ်စ့ဝါအစုပူၤန့ၣ်လီၤ. အဝဲန့ၣ်တိခိၣ်တခါ leader အိၣ်တ့ၢ်က့ၤတဖျၢၣ်ဒံး တၢ်တဖျၢၣ်အံၤန့ၣ်ဒီး အဝဲဒၣ် leader တဖျၢၣ်န့ၣ် မၤစၢၤဝဲဒၣ်သုးခိၣ်အဲၣ်စ့ဝါအမၢ ပတဲလၢသုးခိၣ်အဲၣ်စ့ဝါအမါ ဒီးကျိၣ်စ့တခါအံၤန့ၣ် မၤစၢၤဝဲဒၣ် 250,000 ဘး ဒီးပှၤသုးကျဲၤတၢ်ပှၤ ရဲၣ်ကျဲၤတၢ်တဘျီညါ မ့ၢ်ဝဲဒၣ်စီၤသီခါ leader တဖျၢၣ်ဒီး ယဆိကမိၣ်ကဘၣ်အးလီၤက့ၤကဒီးလၢ ပသုးခိၣ်အဲၣ်စ့ဝါခၢၣ်စးစုပူၤ ဘၣ်မနုၤလဲၣ်န့ၣ်ဒီး အဝဲကလဲၤကွၢ်ဟ့ၣ်က့ၤဝဲဒၣ် လၢသုးခိၣ်အဲၣ်စ့ဝါအမၢ အနီၢ်ကစၢ်အအိၣ်န့ၣ်လီၤ. ကဲ တဲဒၣ်လၢခၢၣ်စး ယဆိကမိၣ်တၢ်လၢဘၣ်ကတိၤတၢ်တစဲးဖိနီၤ. ကဲဒီးတၢ်ဘျုးမုၢ်ဖါတံၢ်ဒီး တဘူတကိးလၢအိၣ်လၢကီၢ်ပူၤဒီးကီၢ်ချၢ အိၣ်လၢယိၤကီၢ် လၢမၤစၢၤတၢ်ကျိၣ်ဖိစ့ဖိဒီး လၢဆ့ဘုၣ်ဆ့ကၤဒီး တနံၤညါဖဲထီၣ်ဟံးလံ နာ်က့ဒီး မ့မ့ၢ်တဲဒီး ပကအါလီၤလၢယၤလၢကစၢ်စုပူၤ တၢ်ဘျုးကိးဒံကိးဂၤ. အဝဲန့ၣ်မ့ၢ်ဝဲဒၣ်ခၢၣ်စးအတၢ်ကတိၤစံးဘျုးစံးဖှိၣ်က့ၤ ပှၤလၢအမၤစၢၤတၢ်သ့ၣ်တဖၣ် အဃိသတးဒီးန့ၣ်ဒီး ဒ်သိးဒီးယတဲဖိကိးန့ၣ်လီၤ ပသုးခိၣ်အဲၣ်စ့ဝါန့ၣ် လီၤဂာ်ဘၣ်ယၤလိၣ်ဘၣ်က့ၤဒံး ဖးအါဖိတဒံးညါ လၢဝဲဒၣ် ကမၤလၢမၤပှဲၤက့ၤဝဲဒၣ် တၢ်ခါန့ၣ်ဒ်ဆိယတဲတသ့ဘၣ် ဘၣ်ဆၣ်သနာ်က့ဒီးသုးအပီၣ်လီၤဒီး ဆိကမိၣ်တၢ်လၢဒီပုၢ်ဒီဝဲၢ်သ့ၣ်တဖၣ်တယာ်ဘၣ်လီၤ တုၤမ့ၢ်လၢယတဲထဲထဲအံၤဘျီန့ၣ် အဃိသတးဒီးန့ၣ်ဒီး မ့ၢ်အဲၣ်ဒိးဆီၣ်ထွဲမၤစၢၤသကိး ဆှၢဃီၤတၢ်မၤစၢၤလၢယအိၣ်သ့ ဆှၢခီဖျိလၢအဝဲဒၣ်စီၤသီခါစုပူၤသ့ သုမ့ၢ်သ့ၣ်ညါ သုးခိၣ်အဲၣ်စ့ဝါနီၢ်ကစၢ် သုဆဲးကျိးအီၤလိၤလိၤသ့စ့ၢ်ကီးန့ၣ်လီၤ. မ့မ့ၢ်လၢကျိၣ်စ့သ့ၣ်တဖၣ်အံၤ ပစံးဘျုးဘၣ်ဒီပုၢ်ဒီဝဲၢ်လၢမၤစၢၤတၢ်သ့ၣ်တဖၣ်ဒိၣ်မးန့ၣ်လီၤ. တၢ်ဂီၤမူတကုာ်ညါအံၤ ပကမၤကတၢၢ်ကီးထဲထဲအံၤလီၤ. တၢ်ဘျုး. တၢ်ဘျုး.